မဆါ December လါထီၣ် 11 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် လၢပွဲကီၢ်ဆၣ် သုးမီၤစိရိၤအသုး ဗျူဟာ အသုးခိၣ်ဒိၣ် စိမ့ၣ်အီၤန့ၣ် နီၣ်ဂံၢ် 8 သုးတၢ်သိၣ်လိကထီၣ်အဂီၢ်န့ၣ် အဝဲလၢကီၢ်ဆၣ်ဘၣ်မူဘၣ်ဒါသ့ၣ်တဖၣ်ဒီး သဝီသးပှၢ်သ့ၣ်တဖၣ်ကိးန့ၢ်ဝဲလၢ အသုး ဗျူဟာ အရူတၢ်လီၢ်ကဝီၤအကိးညါပူၤဒီး လၢပွဲအဝ့ၢ်ဖီခိၣ်ကဝီၤသ့ၣ်တဖၣ်အကိးညါပူၤဒီး ထီၣ်ရဲအသဝီ, အ့နိၣ်အသဝီ, သ့ၣ်ပၣ်အသဝီ, ကမီၣ်လဲအသဝီ, တခွဲးဖိအသဝီ, နိကီအသဝီ, ကွၢ်မီၣ်အသဝီ, မၠၣ်လ့အသဝီ, သးယၤကီၢ်အသဝီ, ကၠိဆီအသဝီ, အူဒီအသဝီ, တဝီဖးရၣ်အသဝီ, ကၠိပကိၣ်အသဝီ, တခ့လိာ်အသဝီကိးညါပူၤ သးစၢ်သ့ၣ်တဖၣ် ကဘၣ်ထီၣ်သုးတၢ်သိၣ်လိဒီး သဝီသးပှၢ်ဒီးဘၣ်မူဘၣ်ဒါသ့ၣ်တဖၣ်န့ၣ် ကဘၣ်ဟဲဆှၢဝဲသးစၢ်သ့ၣ်တဖၣ်လၢ ဗျူဟာ အသုးတၢ်လီၢ်ကဝီၤဖဲ December လါထီၣ် 12 သီအနံၤ ကပာ်ဝဲလၢလီၢ်ခံကတၢၢ် ဟ့ၣ်ဝဲတၢ်ကလုၢ်အိၣ်န့ၣ်လီၤ. သဝီတဖျၢၣ်န့ၣ် ဃ့ဝဲသးစၢ်တဂၤဒီး သးစၢ်တဂၤမ့ၢ်တဟ့ၣ်ဘၣ်ဒီး ဃ့ဝဲသဝီတဖျၢၣ်အကလီၢ် 30 အိၣ်န့ၣ်လီၤ. အဝဲဟ့ၣ်လီၤဝဲတၢ်ကလုၢ်န့ၣ် ပှၤမံတမၤထွဲဘၣ်ဒီးဝ့ၢ်အဝၤနုာ်အထီၣ်ထီၣ်တၢ်လီၢ်ကဝီၤသ့ၣ်တဖၣ်ကပာ်လီၤအပှၤသုးဖိဒီး ကဖီၣ်ဝဲဒၣ်သးစၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ကစီၣ်လၢခံတတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် လွဲၢ်ကီၢ်အဝ့ၢ်အချၢ သုးမီၤစိရိၤပှၤသုးဖိခီၣ်ဟူသူၣ်တၢ်သ့ၣ်တဖၣ်န့ၣ် November လါထီၣ် 27 သီအနံၤ KNDF B-40 အပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး တၢ်ဒုးဝံၤထံၣ်န့ၢ်ဝဲ သုးမီၤစိရိၤပှၤသုးဖိအစိၤသၢစိၤ, ကျိလွံၢ်ခိၣ်, ကျိချံဒၢဒီးကျိချံဝၤသၣ်သ့ၣ်တဖၣ်အိၣ်န့ၣ်လီၤ. December လါထီၣ် 2 သီအနံၤ ကၠိဆွဲၣ် ပအါအသဝီအဘျဲၣ် လဲၤဒိၣ်အကပၤ သုးမီၤစိရိၤပှၤသုးဖိခီၣ်ကျဲ တၢ်ဘံၣ်ဘၢသ့ၣ်တဖၣ်န့ၣ် KNDF B-40 အပှၤသုးဖိသ့ၣ်တဖၣ်အတၢ်လဲၤခးလၢ sniper ဒီး သုးမီၤစိရိၤပှၤသုးဖိသံကွံာ်ခံဂၤအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် လွဲၢ်ကီၢ်ကီၢ်ဆၣ်ကပိာ်ကပၤန့ၣ် ကရ့ၣ်နံၣ်ပာ်ဖှိၣ်အပှၤသုးဖိဒီး သုးမီၤစိရိၤပှၤသုးဖိအကဆူးတၢ်ဒုးဂဲၤဃုာ်ဃံးတီၢ်ဒီး သုးမီၤစိရိၤပှၤသုးဖိတခီပာ်ဆှၢထီၣ်အပှၤသုးဖိသ့ၣ်တဖၣ်အိၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ်ကွၢ်အဝ့ၢ်အကပၤ October လါစးထီၣ်အတီၢ်ပူၤ အ့ၣ်ပှၤသုးဖိသ့ၣ်တဖၣ်စးထီၣ်ဒုးဝဲဒီး တၢ်ဒုးဆူၣ်အိၣ်ကိးမုၢ်နံၤလီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်အဆၢတတၢၢ်ဘၣ်ဒီး တၢ်ဒုးကဲထီၣ်ခံလါအတီၢ်ပူၤ သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် ပာ်လီၤတၢ်စုတၢ်ကဝဲၤ ဒီးဟဲဝၤနုာ်တၢ်ကပီၤအိၣ်အါမးန့ၣ်လီၤ. ခဲအံၤတၢ်ဒုးန့ၣ် ဘူးထီၣ်လၢကွၢ်အဝ့ၢ်ကပၤလံဒီး ကွၢ်အဝ့ၢ်ကပၤအိၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကီကီၢ်ဆၣ် နီၣ်ဂံၢ် 5 သုးဂဲၤဃုာ် သုးလီၢ်ခၢၣ်သးတၢ်လီၢ်ကဝီၤန့ၣ် အ့ၣ်ပှၤသုးဖိသ့ၣ်တဖၣ်ဒုးဝဲဒီး တၢ်လီၢ်ကဝီၤတနီၤန့ၣ် အ့ၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤလံဒီး ခဲအံၤဆၢကတီၢ်န့ၣ် တၢ်ဒုးဆူၣ်အိၣ်အဖၢမုၢ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဟါခါကီၢ်ဆၣ် ဆိကၠိအသဝီ December လါထီၣ်အသီ 10 ဂီၤခီ 2 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီဒီး တၢတဝီန့ၣ် လီၤတဲာ်လၢဟံၣ်တဖျၢၣ်အကိးညါပူၤ ဟံၣ်ဖိဃီဖိအိၣ်ဃုဂၤအကျါ သံကွံာ်လွံၢ်ဂၤဒီး ဘၣ်ဒိဘၣ်ထံးတဂၤန့ၣ်လီၤ. ခံဝီတဝီန့ၣ် လီၤတဲာ်လၢသဝီကိးညါပူၤဒီး ဒူဖိသဝီဖိဘၣ်ဒိဘၣ်ထံးအိၣ်ဃိးဂၤဒီး ဟံၣ်ယဲၢ်ဖျၢၣ်ဘၣ်ဒိဟးဂီၤကွံာ်ခဲလၢာ်ဒီး ဟံၣ်ဃိးဖျၢၣ်ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ခမီကၠံကီၢ်ဆၣ် အ့မၠၣ်သးယၤအသဝီ သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 100 အိၣ်လၢသဝီကိးညါပူၤဒီး အဝဲသ့ၣ်ဆါအီၣ်ဝဲကသံၣ်မုၢ်ဘီၣ်သ့ၣ်တဖၣ်အဃိ December လါထီၣ် 3 သီ ဂီၤခီ 11 နၣ်ရံၣ် မံးနံး 40 ဆၢကတီၢ် KTLA ကီၢ်သူလ့ၤသုးမုၢ် သုးခိၣ်ဒိၣ် စီၤဘိၣ်ဖဲ တီခိၣ်ရိၣ်မဲ အပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိအတၢ်မဲာ်ချံသံကွံာ်အဂၤ 10 ဘၣ်ဒိဘၣ်ထံးအဂၤ 20 အိၣ်န့ၣ်လီၤ. မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် KTLA ကီၢ်သူလ့ၤအသုးမုၢ်အပှၤသုးဖိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ် ဂုၤကွံာ်အသးန့ၣ်လီၤ. တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ် ဆှၢထီၣ်အပှၤသုးဖိအဂၤ 200 ဒီး ဖီၣ်တဃာ်ဒူဖိသဝီဖိသ့ၣ်တဖၣ်ဒီး က့ၤဝၤနုာ်အိၣ်ဝဲလၢသဝီအကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ် PDF ပှၤသုးဖိသ့ၣ်တဖၣ် ကဒုးဝဲဒၣ်အိၣ်ဖှိၣ်အဝ့ၢ် တၢ်ကစီၣ်ဟးထီၣ်အဃိ ယိၤမးအခီၣ်ထံး တုၤသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် December လါထီၣ် 11 သီ မဆါအံၤ အဆၢကတီၢ်ဟဲက့ၤဂုၤကွံာ်အသးလၢဝ့ၢ်ကိးညါပူၤဒီး ဝ့ၢ်အဖီခိၣ်ကျဲသ့ၣ်တဖၣ် ခိးဝဲဒၣ်ဒီး သးစၢ်သ့ၣ်တဖၣ်န့ၣ် ဖီၣ်ဝဲအိၣ်အါမးန့ၣ်လီၤ. ဝ့ၢ်ကိးညါပူၤ ဝၤအိၣ်တၢ်ဖိသ့ၣ်တဖၣ် ပျံၤတၢ်ဖုးတၢ်ဒီး အဝဲသ့ၣ်ဘၣ်အိၣ်ကစုဝဲန့ၣ်လီၤ. December လါထီၣ် 9 သီ မုၢ်နၤခီအဆၢကတီၢ် ကၠိပကၤအဝ့ၢ် KTV လီၢ်ကဝီၤဟဲက့ၤလီၤ အိၣ်ဝဲလၢအိၣ်ဖှိၣ်အဝ့ၢ် လံာ်စ့ၢ်ကဝီၤ အမံၤမ့ၢ်စ့ယၤမ့ၢ်န့ၣ် သုးမီၤစိရိၤပှၤသုးဖိအတၢ်ဖီၣ်ဒီးအတၢ်ပာ်လၢကီၢ်ဆၣ်ရူလီၢ်ကဝီၤအဆၢကတီၢ် အဝဲထီၣ်ထီၣ်ဃ့အဃိ သုးမီၤစိရိၤပှၤသုးဖိအတၢ်လူၤဖီၣ်အိၣ်န့ၣ်လီၤ. တကးဒံးဘၣ် အိၣ်ဖှိၣ်ကီၢ်ဆၣ် တဲပ့ၤယိ သဝီအဖုကရၢ ဆၣ်ဖီအသဝီ သဝီသးပှၢ်ဝ့လွ့ၣ်အူန့ၣ် ဟးထၢဝဲဒၣ် သုး တၢ်သိၣ်လိအဂီၢ်ကျိၣ်စ့သ့ၣ်တဖၣ်တန့ၢ်ဘၣ်အဃိ December လါထီၣ်အသီ 10 မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ကီၢ်ဝဲသုးမီၤစိရိၤပှၤသုးဖိဒီးဝၤနုာ်လၢသဝီကိးညါပူၤ ဟးဖီၣ်ဝဲဒၣ် သးစၢ်သ့ၣ်တဖၣ်အဃိ ဒူဖိသဝီဖိသ့ၣ်တဖၣ်ခဲလၢာ်ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. လၢမုၢ်ဆါ December လါထီၣ် 11 သီ မုၢ်ထူၣ် 12 နၣ်ရံၣ်ဆၢကတီၢ် အီဖိကီၢ်ဆၣ် ယံၤကၤတၢ်တခီပၤ ကၠီကၠီလ့န့ၣ် လဲၤထီၣ်ဝဲလၢဝ့ၢ်အဖီခိၣ် သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤအမဲာ်ညါ လဲၤဝဲအဆၢကတီၢ် သုးမီၤစိရိၤပှၤသုးဖိအတၢ်ဖီၣ်ဒီးအတၢ်တီၢ်ဒီးလၢသုသိလ့ၣ်ဖီခိၣ်အိၣ်န့ၣ်လီၤ. ဖဲပကိကီၢ်ဒိၣ် ယံၤရၣ်ၡ့ကီၢ်ဆၣ် December လါထီၣ် 9 သီ ဂီၤခီ 7 နၣ်ရံၣ် မံးနံး 20 ဆၢကတီၢ် ယံၤရၣ်ၡ့အဝ့ၢ်ကပၤ သုးမီၤစိရိၤပှၤသုးဖိသ့ၣ်တဖၣ်အိၣ်ဝဲလၢ စစ်တောင်း အထံကျိအမုၢ်လီၤနုာ် ကၠိနီၣ်ကိအသဝီဒီး လဲၤထီၣ်ဝဲလၢနီၣ်ပ့ၣ်အသဝီ အပှၤသုးဖိ 12 ဂၤအသုးကျိၤန့ၣ် ဟဲက့ၤလီၤဝဲအဆၢကတီၢ် RTC အပှၤသုးဖိသ့ၣ်တဖၣ်အတၢ်ယီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်သၢဂၤဒီး ဘၣ်ဒိဘၣ်ထံးနးနးခံဂၤန့ၣ်လီၤ. ဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢ တၢ်က့ၤတီၢ်အီၤလၢသိလ့ၣ်ဖီခိၣ် တၢ်က့ၤဆှၢအီၤလၢ ကၠိနီၣ်ကိအသဝီတခီပၤအိၣ်န့ၣ်လီၤ. လံာ်စီဆှံကတီၢ် တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် တၢ်မှံကီၢ်ဆၣ် December လါထီၣ်အသီ 10 ဟါခီ 6 နၣ်ရံၣ် 55 မံးနံးဆၢကတီၢ် ကီၢ်ဆၣ်စံးဘ့ၣ်အရူကိးညါပူၤ Freelance Active Force FLA အပှၤသုးဖိဒီး Anonymous Fighter Force AFF အပှၤသုးဖိသ့ၣ်တဖၣ် လဲၤကွံာ်ဝဲမ့ၣ်ပိၢ်အဃိ စံးဘ့ၣ်ရူညါဝါမၤတၢ်ဖိခံဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ပသ့ၣ်အဝ့ၢ် နီၣ်ဂံၢ် 6 သုးတၢ်သိၣ်လိလီၢ်ကဝီၤ သုးခိၣ်ကၠီၣ်ငွေဒီးသုးခိၣ်ဒိၣ် စီၤစီၤ အဝဲသ့ၣ်ခံဂၤ တီခိၣ်ရိၣ်မဲသဲးလိာ်ဝဲဒၣ် နီၣ်ဂံၢ် 5 သုးတၢ်သိၣ်လိစံၣ်လီၤအပှၤသုးဖိသ့ၣ်တဖၣ်န့ၣ် ဘၣ်တၢ်ဆှၢထီၣ်လၢ ယိၤကီၢ်စဲၣ်လီၢ်ကဝီၤအကိးညါပူၤ ဒီးလၢကျဲတၢ်လီၢ်ကဝီၤ ဘၣ်တၢ်ယီၤလၢမ့ၣ်ပိၢ်အဃိ သံကွံာ်ဃိးဂၤအိၣ်န့ၣ်လီၤ. အသံကွံာ်သုးတၢ်သိၣ်လိစံၣ်လီၤသုးဖိသ့ၣ်တဖၣ်န့ၣ် မ့ၢ်ဝဲဒၣ် ကၣ်ကၠံတၢ်ကီၢ်ဆၣ်သၢဂၤ, မၠါမၠါကီၢ်ဆၣ်တဂၤ, ဝါခဲမးကီၢ်ဆၣ်ခံဂၤ, ယ့ၣ်ကၠံကီၢ်ဆၣ်ခံဂၤဒီး အဝဲသ့ၣ်စံၣ်လီၤဝဲသုးတၢ်သိၣ်လိနီၣ်ဂံၢ် 5 သ့ၣ်တဖၣ်န့ၣ် November လါထီၣ် 29 သီဒီးအသီ 30 နံၤ ဘၣ်တၢ်ဆှၢအီၤလၢ ခမရ 104, ကၠဲးမယီၤ ခမရ 208, မီၣ်လမၠဲၣ် ခမရ 555, ကရၢသုးရ့ၣ် ဒီးရခၢၣ်ကီၢ်စဲၣ်ဒီးယိၤကီၢ်စဲၣ်တခီပၤဒီး အအိၣ်တီသ့ၣ်တဖၣ်န့ၣ် ဘၣ်တၢ်မဲအခီၣ်ဒၣ်လၢသုးရ့ၣ်တၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် December လါထီၣ်အသီ 10 နံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 98 ဂၤဒီး ဘၣ်တၢ်ဖီၣ်န့ၢ်အီၤအကဲ 19 ဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.